ဂီၤနံၤဟါနၤလၢအဂ့ၤနီၤ, အဝဲပှၤသံကွၢ်ယၤ အိၣ်တဂၤခံဂၤယဲနီၤ, အဝဲသံကွၢ်ယၤလၢ ဘၣ်ဃးလၢ ပှၤတၢ်တဝါထီၣ်ဆူၣ်န့ၣ် မ့ၢ်နသ့ၣ်ညါကသံၣ်တခါခါက့ဧါ တဲဝဲဒၣ်. ယတဲအီၤ ယသ့ၣ်ညါဒီး ယသ့ၣ်ညါမး နာ်က့မ့ၢ်အဘျါ အဘျါတုာ်ဒုးတဘျါတုာ်ဘၣ် နာ်က့မ့ၢ်ဖဲတၢ်တဝါထီၣ်နၤဒုး အီပှၤအီအလီၢ်မးနီၤ. အဃိန့ၣ် နကနၣ်ပၠးဝဲနီၤ အဝဲ ယထံၣ်ဘၣ်ပှၤတဂၤ ယတိဒီးပှၤတဂၤ အဝဲတၢ်တဝါထီၣ်လၢတၢ်ဟးလီၢ်ပူၤအိၣ်တဘျီန့ၣ် တၢ်တဝါထီၣ်မးမးလီၤမးနီၤ. နအိၣ်တဘျီန့ၣ် တၢ်တဝါထီၣ်လၢတၢ်ဟးလီၢ်ပူၤန့ၣ် တအိၣ်ဘူးဒီးအမိၢ်ပၢ်ဘၣ် အဝဲကဲဝဲကၠိဖိနီၤ. တၢ်တဝါထီၣ်လဲၤထီၣ်လၢတၢ် ထီၣ်လၢတၢ်ဟးလီၢ်ပူၤဒီးအဝဲ တကဲလၢာ်ဒီးလၢတၢ်ဟးလီၢ်ပူၤလီၤ အဝဲမံကွံာ်တၢ်ဟးလီၢ်ပူၤန့ၣ် လီၤမၢ်အိၣ်လၢဒီနၣ်ရံၣ်ဘျီ ပှၤလဲၤဃုအီၤဘျီ ပှၤထံၣ်အီၤလၢတၢ်ဟးလီၢ်ပူၤဒီး ပှၤသံကွၢ်အီၤဘၣ်မနုၤဒီး တၢ်တဝါထီၣ်ယၤ တကဲလၢၤဘၣ်. ဘျီန့ၣ် မုၢ်ဂၤတဂၤလၢအလဲၤအိၣ်ဒီးဝဲန့ၣ် တၢ်မၤန့ၢ်က့ၤအီၤလၢ အဝဲဒၣ် တၢ်ကျဲအီၤန့ၢ်အီၤပနီၣ်ကျဲသၣ်ထံဒီး အံသၣ်ဆၢဒီး လူၤပျးဒီးပရမ့ၤအသွ့ဆ့န့ၣ်မးနီၤ. ဒီးဘၣ်ကျဲဝဲဒီးထံန့ၣ်မးနီၤ. အဃိန့ၣ် ပှၤလၢတၢ်တဝါထီၣ်ဆူၣ်သ့ၣ်တဖၣ်န့ၣ် နမၤအီစးပၠးကွၢ်သ့နီၤ. အဘၣ်တဘၣ် ယဆိကမိၣ်ဒုးကဘၣ်နီၤ. အဝဲအီဝဲဘၣ်မး. မ့ၢ်ဘျီဒုးလၢ Facebook န့ၣ် ယပာ်လီၤလၢရံပူၤန့ၣ် ပှၤအိၣ်တဂၤတဲဝဲဒၣ် သးဝဲသးသူတၢ်ဝဲန့ၣ်မးမးလီၤနီၤ. အတၢ်ဘၣ် 100% လီၤ အဝဲတဲယၤန့ၣ် နာ်က့ယၤပှဲၤပှဲၤလီၤ. အတၢ်ဘၣ်မး လၢအဝဲနာ်က့ အတူၢ်ဘၣ်ဝဲလၢ အအီဝဲန့ၣ်အဘၣ်မး အဃိန့ၣ်သးသူမးမးလီၤနီၤ. အဃိန့ၣ် ပှၤလၢတၢ်တဝါထီၣ်ဆူၣ်သ့ၣ်တဖၣ်န့ၣ် လၢမ့ၢ်တသ့ၣ်ညါကသံၣ်ကပၢ်လၢအဂၤမ့ၢ်တအိၣ်ဒံးဘၣ်န့ၣ် နသူစါကွၢ်ကသံၣ်တခါသ့နီၤ. ဒီးတၢ်တဝါထီၣ်ပှၤအဂီၢ်ဒီး အအိၣ်ဒံးတခါခံခါဒံးလၢယအိၣ်နီၤ. ဒီးယကတဲဘၣ်က့ၤနၤလၢလီၢ်ခံ ယဘၣ်ဃုက့ၤဒံးမးနီၤ ယကွဲးနီၣ်ဃာ်အအိၣ်. အခဲကီဒီးယတဲဘၣ်နၤဆိလၢအံသၣ်ဆၢ ပနီၣ်ကျဲထံဒီး အဝဲလူၤပျးဒီးပရမ့ၤအသွ့ဆ့တခါန့ၣ်န့ၣ် နကျဲအီၤနီၤ. ကျဲအီၤတခွးအဂီၢ်န့ၣ် နမၤအါအါစှၤဒုး တသ့ၣ်ညါဘၣ် နမၤလီၤဖဲကြၢးဖဲကြၢးန့ၣ် နအီဘၣ်လီၤဒီး နအီ မ့ၢ်တဘၣ်ဘၣ်န့ၣ် နမၤအါထီၣ်မၤစှၤလီၤ အကမၣ်တအိၣ်ဘၣ်, နမၤအါသ့ၣ်ကမၣ်နၤတအိၣ်ဘၣ်, စှၤသ့ၣ်နမၤကမၣ်နၤတအိၣ်ဘၣ် ယဆိကမိၣ်. နာ်က့သ့ၣ်သွံၣ်လူၤပျးဒီးပရမ့ၤအသွ့ဆ့ဒုးမၤအီၤမ့ၢ် တအါတလၢတဂ့ၤနီၤ. တၢ်လၢလူၤပျးဒီးပရမ့ၤအသွ့ဆ့န့ၣ် နမၤမ့ၢ်အါတလၢန့ၣ် အဝဲနဟုးဃ့နီၤ. ဘၣ်မနုၤလဲၣ် ပှၤလၢဟၢဖၢလူ ဟၢဖၢလူ ဟၢဖၢထီၣ်လူ ဖဲအသီသီခါန့ၣ် ပှၤအီကသံၣ်ကပၢ်လၢအဂၤမ့ၢ်တအိၣ်ဘၣ်န့ၣ် ပှၤအီလူၤပျးဒီးပရမ့ၤအသွ့ဆ့လၢအကံၤကံၤန့ၣ် ဖိသၣ်ဂ့ၤသးပှၢ်ဂ့ၤ ဖဲကြၢးအကၢကီၢ်လိာ်သးဒီးအသးနံၣ်န့ၣ် ပှၤအီပတုာ်မးနီၤ ဖဲလူဖဲတဘျီခံဘျီယါန့ၣ် မ့မ့ၢ်လၢအထီၣ်လူန့ၢ်လံ အဘျီအါလံဘျီဒီးတန့ၢ်လၢၤဘၣ်. နအီတပတုာ်လၢၤဘၣ်သ့နီၤ. မ့မ့ၢ်ဖဲအသီသီခါဒီးအီပတုာ်မးနီၤ. ပဝဲဒၣ်ပသူညီနုၢ်မး မ့မ့ၢ်လၢဖၢထီၣ်လူ လၢတမ့ၢ်ဘၣ်အီလူသးဘၣ်ကကန့ၣ် ဖဲအသီသီခါန့ၣ် ကသံၣ်သွံၣ်မ့ၢ်အိၣ်န့ၣ် ပဂုာ်ကျဲးစၢး ကျဲလီၤအီကသံၣ်ဝဲန့ၣ်လၢအချ့လီၤမးနီၤ. အဃိန့ၣ် နမၤအီၤမ့ၢ်စှၤဂီၢ်တစဲးဖိ တဘၣ်မၤအါတလၢအခၢးတဂ့ၤမး လၢကသံၣ်သွံၣ်န့ၣ်နီၤ. အဃိန့ၣ် ကပာ်ပတုာ်ကွံာ်ဖဲလီၤနီၤ ဘၣ်ဃးလၢပှၤတၢ်တဝါထီၣ်ဝဲအဂီၢ်န့ၣ် ကွၢ်ဒီးတၢ်ဘျုးနီၤ.